နဖိခွါတဲပှၤကညီဘၣ်, အဖိခွါတဲပှၤကညီဘၣ်, အမိၢ်တဲပှၤကညီဘၣ်, အဖိတဲပှၤကညီတဘၣ်ဘၣ်, ဘၣ်ပူၤဖျဲးပူၤဖျဲး, တကီထံတကွံာ်, အိၣ်ဒီးကျါမးဒၣ်, ဂီၤနံၤနၤလၢကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ, တနံၤအံၤခဲအံၤ ယဟဲတုၤလၢတၢ်လီၢ်သီ လၢယနီၢ်ဒီး အဝဲဒၣ်ယဖိဒိၣ်ခွါဂၤအံၤ, အဝဲအိၣ်လၢသုးက့ယဲၢ်ပၤဟဲလီၤစံၣ်ဃီမး, ခီဖျိလၢအဝဲအခီၣ်, အဝဲအိၣ်ဒီးအခီၣ်ဘၣ်ဒီးမ့ၣ်အူ, ဘၣ်မ့ၣ်အူနီၤ, ဘၣ်မ့ၣ်အူဒၣ်နီၢ်ဆံးခါလံမး, ဘၣ်မနုၤဃိလဲၣ် အဝဲဒၣ်, အဝဲတၢ်သးမး တၢ်သးအဃိန့ၣ် ကလဲၤဝဲဒၣ်တၢ်ဆါဟံၣ်အဃိန့ၣ် ကျဲဃုကျဲတဘၣ်ဘၣ်မး, အဃိပှၤဆဲးကျိးယၤမး, ကွၢ် အံၤဒၣ်ဝဲညီပှၤလၢယၤမးနီၤ, တုၤလၢခံကိၣ်ညါ, စီၤကျံန့ၣ်နီၤ, မ့ၢ်ဘျါန့ၣ်ဒဲး, တၢ်ညၣ်ဆီထီၣ်မး ကဲဒၣ်လၢနီၢ်ဆံးခါန့ၣ်နီၤ, အဃိန့ၣ် အဝဲဒၣ် အဟဲထီၣ်စံၣ်လၢသုးက့ယဲၢ်န့ၣ်တလါလီၤအဃိန့ၣ် အဝဲဒၣ်ကလဲၤတၢ်ဆါဟံၣ်အီၤဒီး အကလဲၤဝဲ ဆဲးကျိးညီဘၣ်ယဘၣ်အဃိန့ၣ်ဒီး တၢ်လၢပှဲၤလၢစံးအီၤဒီး လၢယမးအဃိန့ၣ် ကလဲၤချံလဲၤထိလဲမး, ဘၣ်လဲၤမ့ၢ်တီတၢ်ဆါဟံၣ်ဒီးနီၤ, စ့, မ့ၢ်တီစ့မးနီၤ, ဖးနၤယၤဒီပုၢ်ဒီဝဲၢ်မုၢ်ဖါတံၢ်န့ၣ်ကွၢ်, လၢခံကိၣ်န့ၣ်, ပှၤတုၤလၢအခီၣ်ထံးညါန့ၣ်နီၤ, အဃိန့ၣ် အဝဲဒၣ်နမုၢ်ဂၤအိၣ်တဂၤ အဝဲ ဖံဖံအိၣ်တဂၤမး ဖံဖံအိၣ်လၢ Australia နီၤ, ဒီး အဝဲဒၣ် အဃိန့ၣ် ကဲဝဲဒၣ် ဖံဖံသီသံၣ်နီၤ အိၣ်လၢ ဖံဖံသီသံၣ်နီၤ အိၣ်လၢ Australia န့ၣ် အဝဲဟ့ၣ်ယၤတိၢ်မၤဘူၣ်ဟဲဖးယံာ်လံ, ဟဲက့ၤဟ့ၣ်ယၤလၢဘဲကျိးကဟဲဟ့ၣ်ယၤလီၤ အဃိန့ၣ် တနံၤအံၤခဲအံၤန့ၣ် လံာ်ဒၢန့ၣ် အဝဲကဟဲ အဝဲဒၣ်ကဟဲဝဲဒၣ်လၢ အဝဲအလံၤခွါအိၣ် ဖံဖံသီသံၣ်နီၤ နလံၤခွါ လၢကလဲၤတၢ်ဆါဟံၣ်ဂီၢ်မး ကလဲၤပၠးအခီၣ် အခီၣ်ဒီးဘၣ်မ့ၣ်အူဝဲပူၤလီၢ်ထီၣ်လံမး အဃိန့ၣ် တၢ်သးမး အဃိန့ၣ် မိၣ်သးလဲၤပၠးတၢ်ဆါဟံၣ် မိၣ်သးလဲၤဃ့အီၣ်သံၣ်လီၤဒီး မ့ၢ်တၢ်ဆါဟံၣ်မၤစၢၤဘၣ်မံၤမံၤအဃိန့ၣ် လၢတၢ်လဲၤတၢ်က့ၤဂီၢ်န့ၣ် လွံၢ်မၢနီၤ ပဟ့ၣ်လီၤလၢ အဝဲဒၣ်ဖိဒိၣ်ခွါ အဝဲဒၣ်နလံၤခွါအိၣ်လၢနီၤဖံနီၤ လံၤထီၣ်နီၤ အဝဲအိၣ်လၢသုးက့ယဲၢ်ပၤန့ၣ် အဝဲမၤသးတဲပှၤကညီတဘၣ်ဒိၣ်ဒိၣ်ဘၣ်နီၤ, အိၣ်တီတီသူကျါဘၣ်နီၤ, လၢဖၣ်ပူၣ်ဧါ ဖၣ်ပူၣ်ဧါ, ဖၣ်ပူၣ်န့ၣ် တီသူကျါနီၤ, ကတဲတံၤဆီခိၣ်န့ၣ် ကတဲတံၤဆီခိၣ်နီၤ အဃိန့ၣ်, အမိၢ်ဒ်ဟဲသီလၢမၤကွၢ် ဟဲအိၣ်က့ၤ ဟဲအိၣ်ဖဲတလါဘျဲၣ် ဟဲအိၣ်ဒီး ပှၤလၢအမုၢ်ပှၤလၢအသ့ၣ်ညါဝဲဒီး အမုၢ်ဂၤနီၤ, ကွၢ်ဘၣ်ကဲဘၣ်ကဲဒီးဟံၣ် ဟဲအိၣ်ဆိးဟဲကဒုဆိမး ယထၣ်နီၤ, အံၤက့ၤဘူးဒံးဧါ, က့ၤဘူးဧါ, က့ၤဘူးဒံးဝဲနီၤ, အဃိန့ၣ် ဟဲတၢ်ဖံးအီၣ်မၤအီၣ်ဒီး နၤက့ၤအဃိန့ၣ် ဟဲအီၣ်ဖဲဒီး နသ့ၣ်ညါတဲလီၤဘူးသ့ၣ်ဘူးသးဝဲဒီး အဝဲအဖိခွါဒီးဘၣ်ယဲအဃိန့ၣ်ဒီး ပမိၣ်သးမၤစၢၤအီၤလၢတၢ်ဆါဟံၣ်လဲၤကဲးတမှဲၤ ဖံဖံသီသံၣ်နီၤ, အဃိန့ၣ် တဲစံးဘျုးစံးဖှိၣ်ဖံဖံသီသံၣ်ကဲးနီၤ, မ့ၢ်မၤလိပျီလၢယၤဒီး ကယုာ်ပျီလၢယၤဒီး နတဲပှၤကညီကျိာ်န့ၣ် ကျေးဇူးတင်ပါတယ်။ ကျေးဇူးတင်တယ်ပေါ့။ အဲ့လိုမျိုး ကလေးကို လိုက်ပြီးတော့ ထောက်ပံ့ပေးတဲ့အတွက်ကြောင့်၊ ဆေးရုံတွေဘာတွေ ပို့ပေးတဲ့အတွက်ကြောင့် ကျေးဇူးတင်တယ်ပေါ့။ ဘာလဲ မိုးကြီးလား။ မိုးကြီးပေါ့၊ မိုးကြီးပေါ့၊ အဖွားကြီးပေါ့။ မိုးကြီးပေါ့။ ကျေးဇူးတင်တယ်ပေါ့ မိုးကြီးကို။ တၢ်ဘျုးလၢ တၢ်ဘျုးဖးဒိၣ်နီၤ. မၤသးအိၣ်လံန့ၣ် ဟီဒုး ကဲညီလီၤမးနီၤ, ကဲတဲပှၤကညီသၣ်ဒိၣ်ဒိၣ်လီၤဝဲနီၤ. အနၢ်ဝဲသ့မးနီၤ, တၢ်တဲသၣ်ဘၣ်နီၤ. တၢ်နကွၢ်လံၤခွါ ယခီၣ်ဖးနးယၤန့ၣ် ကွၢ်ဒီပုၢ်ဒီဝဲၢ်ဒ်အံၤ, ခီၣ်ခဲတၢ် ကဲထီၣ်သးစ့ၣ်ယိာ်လၢန့ၣ် ယချံးတၢ်လီၢ်ဂၤဘၣ်ဒိၣ်နါကဲးနီၤ, နကွၢ်တၢ်ဒိမံပာ်ဖျၢၣ်ပာ်ဖျၢၣ်ပာ်ဖျၢၣ်အံၤအဃိန့ၣ်, ဘၣ်ခွဲးနီၣ်က့ၤဧါ, အခွဲးနီၣ်က့ၤအသးမးတပ့ၢ်ဘၣ်, အတၢ်သးနီၤ, လၢအကဆိးဒ်မနုၤအိၣ်ဒီး ဟီၣ်ခိၣ်ကမူၣ်န့ၣ်ဘၣ်ခွဲးလီၤ, နၤလီၤ, နၤလီၤ, ယၤလီၤ, အသး ယၤလီၤ, တၢ်ဘျုးတၢ်ဘျုး တၢ်ဘျုးနီၤ, ဝဲဒၣ် အိၣ်န့ၣ်တလါဘျဲၣ်လံနီၤ, တလါ, တလါကၠီၤလံနီၤ, တလါ, တလါန့ၣ်, တၢ်ဝဲအိၣ်လၢဟံၣ်ပူၤနီၤ, ဟံၣ်ဒုးကြီလၢယဘၣ်နီၤ, တၢ်ကိးယၤ ဆါလီၤ ဆါတၢ်ဝါနီၤ, ကဲလီၤ ဝဲဒၣ်ဖံဖံသီသံၣ် တၢ်မၤစၢၤဟဲလီၤလၢလွံၢ်မးနီၤ, လၢဝဲပာ်ဒ်အိၣ်ဘူးလၢၤဘၣ်နီၤ, လၢသုးက့ယဲၢ်ပာ်နီၤ, က့ၤထီၣ်မးန့ၢ်ဘၣ်နီၤ, ပျးလၢမ့ၢ်ယဲၢ်ထီၣ်ပူၤနီၤ, တုၤမးမ့ၢ်န့ၢ်ဘၣ်, တၢ်ပဟံၣ်ဖျၢၣ်န့ၣ် အခဲလၢာ်န့ၣ် အဂၤ 11 ဂၤ, ဟံၣ်ပူၤကြီလီၤဘၣ်, အိၣ်တဟံၣ်ပူၤ, ပှၤတမှံၤဟံၣ်ကစၢ်န့ၣ်ခဲလၢာ်, ဒီး နလဲၤပျးနမ့ၢ်အပှ့ၤကသံၣ် ကသံၣ်သးလၢကသံၣ်တၢ်လိာ်သးဒီး ပှ့ၤနီၣ်ကသံၣ်ဒီး လဲၤပျးတၢ်ဆါဟံၣ်န့ၣ်မ့ၢ်သ့လီၤ, မ့ၢ်အဲၣ်ဒိးဘျၣ်ဂ့ၤနီၤ, အဲၣ်ဒိးဘျၣ်ဘျၣ်မ့ၢ်သ့န့ၣ်မး ယအဲၣ်ဒိးဘျၣ်အံၤ ဘၣ်စးလိသရၣ်, ဘျၣ်န့ၣ်ညါနီၤ, အဃိန့ၣ် ယတဲ ယလဲၤတဲဒၣ်တၢ်တဂၤအံၤ အဖိမုၣ်န့ၣ်, ယတဲ တနံၤညါလဲၤခိၣ်ဘီက့ၣ်ဒီး ဘၣ်လဲၤတဲမၤစၢၤဒ်န့ၣ်နီၤ, မၤစၢၤန့ၣ်အထံၣ် ပစ့တအိၣ်က့ၤဘၣ်မး, တၢ်ပှၤကညီဒိၣ်အါပၠးလၢအံၤ, အဝဲသ့ၣ်အဟဲထီၣ်သီသီတပီၤတအိၣ်နီၢ်ဒိတအိၣ်, ယၤတဘ့ၣ်တပၣ်ဘျီ မ့ၢ်ဝဲမ့ၢ်ဝဲ, နစံၣ်နကၠီတၢ်ချၢဘၣ်, ထံၣ်ဝဲကၠီတၢ်ချၢဒ်, ပှၤဝံၤအဝံၤအီလၢပှၤစံၣ်, တၢ်ဝဲကၠီတၢ်ချၢ, ဒီးအဃိန့ၣ်ဒီး, နစံၣ်ယၤဒ် နစံၣ်ယၤအိၣ်တဝါဖျၢၣ်တသီခံသီ တဝါဖျၢၣ်တသီခံသီလီၤ, အဃိန့ၣ်မး, တဂီၤလၢကီၢ်ဆၢအံၤ န့ၣ်စၢ်ယီၢ်အံၤဘၣ်မ့ၢ်နီၤ, မ့ၢ်ဟဲခးလၢဒ်သုးက့နွံဒ်ဘၣ်စံၣ်အီၤလီၤဒီး, မ့ၢ်ဝဲနီၤ, တၢ်ဒီးဘူးသူၣ်ဘူးသးဒီး, ဘူးသူၣ်ဘူးသးဒီးလိၣ်ဝဲနီၤ, ဘၣ်ပှ့ၤအီၣ်ဝဲန့ၣ်, ဘၣ်ပှ့ၤအီၣ်ဝဲနီၤ, ဒ်ဒီးပှ့ၤဒ်ထီၣ်လီၤက့ၤလီၤ, တထၢၣ်လၢမ့ၢ်ပီၢ်, ကူပီၢ်မ့ၢ်ပီၢ်ဘျဲၣ်, ပှၤလၢတုၤခိၣ်သးလၢမၠၣ်ဝတံၤ ပှၤလၢတဘူၣ်လၢအယၤလီၤ ခိၣ်သးပှ့ၤထီၣ်လီၤ, တၢ်ဘျုးလီၤနီၤ.